ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, ဟါညါအံၤ ပထံၣ်ကဒီးသးလၢတၢ်ကစီၣ်ကဒီးလံန့ၣ်မ့ၢ်နီၤ, ပှၤယဲဒၣ်တၢ်ဘၣ်သမုၣ်ဘၣ်ယၤမးမးနီၤ, တၢ်ကိးမံကိးဂဲၤ ဟးခးအီၣ်လံာ်ဘီလဲၤတၢ်ဖးယံၤဖးယံၤ ဟဲက့ၤမံဘျဲဂဲၤဘျဲလီၤ, အဝဲတၢ်ဘၣ်သမုၣ်သဲးလံ, တဘၣ်နီတမံၤဘၣ်, ဒ်လဲၣ်ဒ်လဲၣ်ဒီး အဝဲဒၣ် ဖဲတဲတၢ်ခါဘၣ်ဘၣ်နိၣ်ထံယဝၤအိၣ်အံၤမ့ၢ်နီၤ, sorry ဘၣ်ဒီပုၢ်ဒီဝဲၢ်ကိးဂၤဒဲး အဝဲဒၣ်တဲပၠးဝဲဒၣ်ဒီပုၢ်ဒီဝဲၢ်တၢ်ကစီၣ်တၢ်ဂ့ၢ်တၢ်ကျိၤတခါလၢတနံၤညါဒ်တၢ်ကစီၣ်န့ၣ် အိၣ်ဒၣ်တခါတစဲးတခါတစဲးမ့ၢ်နီၤ, သနာ်က့တခါတစဲးတခါတစဲးန့ၣ် တၢ်ဘၣ်ထွဲဘၣ်ဃးလၢပကညီဖိအါမ့ၢ်နီၤ, ဒီးပကွၢ်တဘျီညါအံၤဒီး ကညီကမျၢၢ်တဖၣ်စ့ၢ်ကီးနာ်က့ အဝဲသ့ၣ် တူၢ်ဆူၣ်သးဂဲၤထီၣ် ဃူဂဲၤထီၣ်အိၣ်ဝဲစ့ၢ်ကီး, အဃိန့ၣ် တၢ်ကစီၣ်လၢတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ယဆိကမိၣ်ဒီပုၢ်ဒီဝဲၢ်တနီၤကသ့ၣ်ညါထွဲလံ ကနၢ်ပၢၢ်ထွဲဒီးကနၢ်ဟူဝဲလံ အိၣ်ဝဲတ့ၢ်ဝဲလံ, ဒီး တၢ်ကစီၣ်န့ၣ် တၢ်ဂ့ၢ်တဘျုးခါညါ သနာ်က့န့ၣ် ယပာ်ဖှိၣ်က့ၤတခါဃီ တခါတစဲးတခါစဲး ယကတဲပၠးလၢအဂ့ၢ်မ့ၢ်နီၤ, တၢ်ကစီၣ်တၢတခါဒီးကမ့ၢ်ဝဲဒၣ် ကညီသုးပာ်ဖှိၣ်, ကညီသုးပာ်ဖှိၣ်လၢအမ့ၢ်ဝဲဒၣ် KNLA, KTLA, Cobra Club, ဗံနိၣ်သုးကျိၤခံန့ၣ်မ့ၢ်နီၤ, Cobra Club သုးကျိၤခံလၢအမ့ၢ် ဗံနိၣ်သုးကျိၤအသ့ၣ်တၢ်လဲၤနုာ်လီၤခးမီၤစိရိၤ အတၢ်လီၢ် စဲးပြဲးတၢ်ဒုးတစဲးဖိ, ဒီးဘၣ်ဃးဒီးတၢ်ကစီၣ်ခံခါတခါဒီး ကပိာ်ထွဲထီၣ်ကဒီးအသးဘၣ်ဃးဝဲဒၣ်လၢအဝဲဒၣ် ကညီကမျၢၢ်လၢအဝဲဒၣ်တြူၢ်သုးကီၢ်ဆၣ် လၢတီကၠၤအ့သဝီန့ၣ် လဲၤနီၣ်ဟးထီၣ်က့ၤသုးမီၤစိရိၤလၢဖၠါကရၢၢ်ဒီးကၠိကရၢၢ်ပူၤဒီး အဝဲသ့ၣ်လဲၤစးလၢပၠးဝဲတၢ်ဂ့ၢ်တခါ, တၢ်တခါန့ၣ်အီၤဒ်န့ၣ် ယတကွဲးညီလၢၤဘၣ် ဒီပုၢ်ဒီဝဲၢ်မ့ၢ်နီၤ, အဝဲခဲကန့ၣ် ယကဖးန့ၢ်ဒီပုၢ်ဒီဝဲၢ်ဒီး ယကရှဲပၠးကယီကယီမ့ၢ်နီၤ, ဃ့ကညးဆိဒီပုၢ်ဒီဝဲၢ်, ဒီးကမ့ၢ်ဝဲဒၣ်တၢ်ကစီၣ်လၢအဂၤတခါဒ်န့ၣ် လၢသုးက့သၢချၢၣ်လွံၢ်ထူၣ်ကီၢ်ရ့ၣ်န့ၣ် သုးမီၤစိရိၤဖီၣ်ကညီသဝီဖိသၢဂၤဒီးမၤသံဝဲခံဂၤအဂ့ၢ်, ဒီးအဝဲတခါန့ၣ် ကမ့ၢ်ဝဲဒၣ်လၢသုးက့တၢ တၢ်ဂ့ၢ်လၢကဲထီၣ်တ့ၢ်အသးဖဲလါ September တဝာ်ဘျဲၣ်ဘျဲၣ် ဖဲဘူးကလၢာ် ဒီးတၢ်ဂ့ၢ်သ့ၣ်တဖၣ်န့ၣ် ပနၢ်ဟူဒီးပနၢ်ဟူတ့ၢ်ဖးအံၤလံ, သနာ်က့ဒီးတၢ်ကစီၣ်ဖျါထီၣ်ခဲလီၤအဃိဒီး ပဘၣ်ပာ်ဖျါထီၣ်ခဲလီၤ အဝဲလၢဘၣ်ဃးလၢတၢ်လဲၤခးဝဲ တၢ်လဲၤတၢလီၤဝဲ drone မ့ၣ်ပိၢ်လၢချၢၣ်ဃဲၤစခါန့ၣ်မ့ၢ်နီၤ, ဒီးလီၢ်ခံကတၢၢ်တခါန့ၣ် အဲၣ်ဒိးတဲပၠးဝဲဒီပုၢ်ဒီဝဲၢ်ဘၣ်ဃးလၢကခ့ၣ်တၢ်ဒုးစ့ၢ်ကီးမ့ၢ်နီၤ, ကခ့ၣ်ဒီး ရၢၢ်ခၢၣ် AA ပာ်ဖှိၣ်ထီၣ်သးဒီးခးဝဲမီၤစိရိၤဖီၣ်သမူချုးဝဲတၢ်ဂ့ၢ်တဆံးတက့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤဒီးပကလဲၤဝဲတတီၤဘၣ်တတီၤဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်တၢတခါဒ်န့ၣ် အဝဲဟဲဝဲဒၣ်လၢမၤတၢ်ကစီၣ်တၢ်ကွဲးသ့ၣ်တဖၣ်မ့ၢ်နီၤ, တၢ်ကစီၣ်ခိၣ်တီန့ၣ်တဲဝဲဒၣ်ဒ်အံၤမ့ၢ်နီၤ, ကညီသုးပာ်ဖှိၣ်ကရူၢ် တၢ်လဲၤနုာ်လီၤခးစဲးပြဲးဝဲဒၣ်မီၤစိရိၤအသုးကလၢၤလၢအအိၣ်ဆီလီၤသးဖဲ ရၤမတံဟီၣ်ကဝီၤ, ခီပညီန့ၣ်လၢအဝဲဒၣ်ဒူပျၤယၤကီၢ်ရ့ၣ် သုးက့ဃုတကပၤလီၤမ့ၢ်နီၤ, ကီးတရံးကီၢ်ဆၣ် ဟီၣ်ကဝီၤလၢအမ့ၢ်ဝဲဒၣ် စွ့အ့မၠၣ် သီခါဖၠၣ်တၢ်လူၢ်ခိၣ်ဖဲဖဲန့ၣ်န့ၣ် KNLA, KTLA, Cobra Club သုးကျိၤခံလၢအမ့ၢ်ဝဲ ဗံနိၣ်သုးကျိၤ အဝဲသ့ၣ်ပာ်ဖှိၣ်ထီၣ်သးဒီးလဲၤနုာ်လီၤခးစဲးပြဲးဝဲဒၣ်မီၤစိရိၤသုးတဘျီညါအံၤန့ၣ် လဲၤနုာ်လီၤခးဝဲတုၤလၢတီၤခီၣ်ထံး, ဒီးပှၤလၢလဲၤနုာ်လီၤခးတဘျီညါအံၤန့ၣ် မ့ၢ်ဝဲဒၣ် အဝဲဒၣ် စဲးပြဲးဒုးယၤကရူၢ် သုးနီၣ်ဂံၢ်လွံၢ်မ့ၢ်နီၤ, နီၣ်ဂံၢ်လွံၢ်အဖှဲးဝဲဒၣ် အဖှဲးလွံၢ်အဖှဲးလဲၤနုာ်လီၤခးဝဲန့ၣ်လီၤ. တၢ်လဲၤနုာ်လီၤခးဝဲမီၤစိရိၤအသုးန့ၣ် မ့ၢ်ဝဲဒၣ်ဖဲ လါ October မ့ၢ် လါ October ခီပညီ ဆယ်လပိုင်း ထီၣ်ဝဲဒၣ် 1 သီ 2023 နံၣ် ကဘၣ်ဝဲဒၣ်ဖဲမုၢ်ဃ့ၢ်လီၤဟါလီၤခီ နၣ်ရံၣ် 10 အဆၢကတီၢ်န့ၣ်လီၤ. မီၤစိရိၤသုးတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်တခီန့ၣ် တၢ်ဃိထံဘၣ်ဖၢလီၤ. မ့မ့ၢ်လၢကညီသုးကရူၢ်ပာ်ဖှိၣ်တကပၤအီၤဒ်န့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဝဲနီတဂၤဘၣ်နီၤ. အဝဲန့ၣ်မ့ၢ်ဝဲတၢ်ကစီၣ်တၢတခါ ဒီးတၢ်ကစီၣ်ခံခါတခါဒ်န့ၣ် ကတဲပၠးဝဲဒၣ်ဒီပုၢ်ဒီဝဲၢ်ဘၣ်ဃးဝဲဒၣ်လၢ ကညီကမျၢၢ်သ့ၣ်တဖၣ်လဲၤနီၣ်ဟးထီၣ်ကွံာ်ဝဲ မီၤစိရိၤအသုးသ့ၣ်တဖၣ်လၢ သဝီပူၤလၢဖၠၣ်ကရၢၢ်ပူၤသ့ၣ်တဖၣ်န့ၣ်လီၤ. တၢ်ကဲထီၣ်သးအီၤဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, အဝဲန့ၣ်မ့ၢ်ဒၣ်ဟဲဝဲဒၣ်လိၤလိၤလၢဒူပျၤယၤတၢ်ကစီၣ်ပူၤလီၤ. ဒီးဒူပျၤယၤတၢ်ကစီၣ်န့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ, ကျိုင်တုံမြို့နယ် တောကြာအေး စာသင်ကျောင်းနှင့် ဘုန်းကြီးကျောင်းအတွင်းတွင် တပ်စွဲထားသော အာဏာသိမ်းအကြမ်းဖက်စစ်ကောင်စီတပ်များ ထွက်ခွာပေးရန် ဒေသခံပြည်သူများ ဆန္ဒထုတ်ဖော် ထုတ်ဖော်မ့ၢ်နီၤ. အဝဲန့ၣ်ကမျၢၢ်သ့ၣ်တဖၣ်ဒီး ဖဲတြူၢ်သုးကီၢ်ဆၣ် တီကၠၤအ့သဝီပူၤန့ၣ် တဲဝဲဒၣ် အဝဲသုးမီၤစိရိၤလၢအနုာ်လီၤဟံးန့ၢ်ဝဲတၢ်လီၢ်ဖဲ ကၠိလၢပှၤထီၣ်ကၠိ ကၠိပူၤသ့ၣ်တဖၣ်မ့ၢ်ဂ့ၤ နုာ်လီၤအိၣ်လၢဖၠၣ်ကရၢၢ်ပူၤသ့ၣ်တဖၣ်မ့ၢ်ဂ့ၤန့ၣ် လၢကဟးထီၣ်က့ၤဝဲအဂ့ၢ်အဂီၢ်န့ၣ် သဝီဖိလၢအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ် အဝဲသ့ၣ်လဲၤပာ်ဖျါထီၣ်ဝဲဒၣ်နီၢ်ကစၢ်သးဒီးလံာ်တၢ်ပာ်ဖျါဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤနီၤ အောက်တိုဘာလ 1 ရက် 2023 ခုနှစ် KNU ဒူပျၤယၤခရိုင်မ့ၢ်နီၤ တၢ်ဂ့ၢ်တၢ်ကျိၤအီၤဒ်န့ၣ် ဟဲဝဲဒၣ်လၢ ဒူပျၤယၤကီၢ်ရ့ၣ်တၢ်ကစီၣ်လၢအမ့ၢ်ဝဲဒၣ်လါအီးကထိဘၢၣ်ထီၣ် 1 သီ 2023 န့ၣ်လီၤ. တဲဝဲဒၣ် တၢ်ဂ့ၢ်န့ၣ် ကဲထီၣ်သးလၢ တဲဝဲဒၣ် 29 ရက် 6 လ 2023 ခုနှစ် မနက် 9 နာရီအချိန် KNU ဒူပျၤယၤခရိုင် ကျိုင်တုံမြို့နယ် တောကြာအေးကျေးရွာမှာ စာသင်ကျောင်းနှင့် ဘုန်းကြီးကျောင်းများတွင် တပ်စွဲထားသော အာဏာသိမ်းအကြမ်းဖက်စစ်ကောင်စီတပ်များ ထွက်ခွာပေးရန် တောကြာအေးကျေးရွာရှိ ဒေသပြည်သူများမှ ဆန္ဒထုတ်ဖော်ခဲ့သည်. အခီပညီန့ၣ် ဖဲလါ September 29 သီ 2023 နီၤ ဂီၤခီ 9 နၣ်ရံၣ်အဆၢကတီၢ်န့ၣ် KNU ဒူပျၤယၤကီၢ်ရ့ၣ် အဝဲတြူၢ်သုးကီၢ်ဆၣ်နီၤ လၢအမ့ၢ်ဝဲတီကၠၤအ့သဝီပူၤန့ၣ် မီၤစိရိၤအသုးလၢအနုာ်လီၤဟံးန့ၢ်ပာ်ဝဲတၢ်လီၢ်တၢ်ကျဲဖဲကၠိကရၢၢ်ပူၤဒီးသီခါဖၠၣ်ကရၢၢ်ပူၤတၢ်လီၢ်သ့ၣ်တဖၣ်န့ၣ်နီၤ မီၤစိရိၤအသုးသ့ၣ်တဖၣ်အံၤန့ၣ် ဒ် လၢအအိၣ်တၢ်လီၢ်သ့ၣ်တဖၣ်န့ၣ် လၢကဟးထီၣ်ကွံာ်ဝဲအဂီၢ်န့ၣ် သဝီဖိဖဲတီကၠၤအ့သဝီပူၤသ့ၣ်တဖၣ်န့ၣ် လဲၤပာ်ဖျါထီၣ်သးဒီးပာ်ဖျါထီၣ်ဝဲလံာ်မဲာ်ဖျၢၣ်ဖဲနံၤဝဲန့ၣ်န့ၣ်လီၤ. ဒီးကွဲးကဒီးဝဲဒ်အံၤ, တောကြာအင်းကျေးရွာတွင် တပ်စွဲထားသော အာဏာသိမ်းအကြမ်းဖက်စစ်ကောင်စီတပ်များမှ စစ်ဘေးရှောင်ပြည်သူများ၏ နေအိမ်များအား ဖောက်ထွင်း မွှေနှောက်ဖျက်ဆီးခြင်း၊ ပြည်သူပိုင်ပစ္စည်း ဥစ္စာပစ္စည်းအား ယူဆောင်သွားခြင်း၊ ဘုန်းကြီးကျောင်းမှာ သာသနာပိုင်ပစ္စည်းများအား ခိုးယူခြင်း၊ စာသင်ကျောင်းများ ကျောင်းသုံးပစ္စည်း ဆန်ယာများအား မွှေနှောက်ဖျက်ဆီးခြင်းနှင့် ပြည်သူနေကျေးရွာများသို့ လက်နက်ကြီးများဖြင့် ရမ်းသမ်းပစ်ခတ်ခြင်း စသည့်လုပ်ရပ်များကြောင့် ဒေသခံပြည်သူမှာ ၁၊ ဘုန်းကြီးကျောင်းဝင်းအတွင်း တပ်စွဲထားသော စစ်ကောင်စီများအား အလိုမရှိ၊ ၂၊ စာသင်ကျောင်းအဝန်းတွင် တပ်စွဲထားသော စစ်ကောင်စီများအား အလိုမရှိနှင့် ၃၊ တောကြာအင်းရွာတွင်ရှိ စကစ ဘက်တော်သားများအား ဖယ်ထုတ်ရေး အစီ စသည့်အချက် သုံးချက်ပါ စသည့် sorry တဲဒၣ်လီၤတဲာ်တကဲးမးနီၤ စသည့်အချက် သုံးချက်ပါ ဆန္ဒများဖြင့် အခြေခံပြီး KNU ကျွန်းတော်မြို့နယ် လိုင်းကုန်းကျေးရွာ ကိးဒၣ် လိုင်းကိုင် sorry လိုင်းကိုင်ကျေးရွာ ဝင်းကကျေးရွာအထိ လှည့်လည်ဆန္ဒဖော်ထုတ်ခဲ့သည်. အခီပညီန့ၣ် ဖဲလၢ တီကၠၤအ့သဝီပူၤန့ၣ်မး ဒီပုၢ်ဒီဝဲၢ်မးနီၤ တီကၠၤအ့သဝီပူၤန့ၣ် သုးမီၤစိရိၤလၢအနုာ်လီၤဟံးန့ၢ် တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်နုာ်လီၤအိၣ်ဝဲလၢဖၠါကရၢၢ်ပူၤ ဒီးကၠိကရၢၢ်ပူၤသ့ၣ်တဖၣ်န့ၣ် အဝဲသ့ၣ်နုာ်လီၤမၤဟးဂီၤဝဲဒၣ်သဝီဖိတၢ်ဖိတၢ်လံၤ နုာ်လီၤဃုာ်ဝဲသဝီဖိ အတၢ်ဖိတၢ်လံၤလၢသဝီဖိနီၢ်ကစၢ်လၢ တၢ်ဒုးကဲထီၣ်အခါဃ့ၢ်ဖဲလဲၣ် တၢ်ဒုးဒီးဟံၣ်တဃီလၢအိၣ်လီၤတဲာ်သ့ၣ်တဖၣ်န့ၣ် အဝဲသ့ၣ်နုာ်လီၤပှၤဟံၣ်ပူၤ ဟးဟံးဝဲတၢ်ဖိတၢ်လံၤ ဟးဃုာ်ဝဲတၢ် ဒီးအိၣ်လၢဖၠါကရၢၢ်ပူၤစ့ၢ်ကီး နုာ်လီၤဃုာ်သီခါ တၢ်ဖိတၢ်လံၤသီခါ ခီပညီဒီးတၢ်လၢဖၠါဒီးတနီၤနီၤဒီး အဝဲ တၢ်ဖိတၢ်လံၤလၢခံလၢပျၢၤအိၣ်မးနီၤ စ့အီပံစ့မတၤအိၣ်ဟံးဂၤလၢာ်လီၤ ဃုာ်ခဲလၢာ် တကးဒံးဘၣ် မဲာ်ညါလၢကၠိပူၤစ့ၢ်ကီး တၢ်ပာ်လီၤလံာ်လဲၢ်စရီဒီးကၠိတၢ်မၤလိမၤဒိးသ့ၣ် အလူၤမၤဟးဂီၤမၤညါ တီၢ်ဟးဂီၤဝဲ ဖှဲးမၤဟးဂီၤခွဲးခွါဝဲဒ်န့ၣ် ဒီးတကးဘၣ်မဲာ်ညါန့ၣ် သဝီဖိသ့ၣ်တဖၣ်တူၢ်ဝဲတန့ၢ်လၢၤဘၣ်ဒီး သဝီဖိဃ့ထီၣ်ဝဲဒၣ်တၢ် ဃ့သၢထံၣ် လၢသၢထံၣ်န့ၣ် တဘၣ်အိၣ်လၢဖၠါကရၢၢ်ပူၤလၢၤတဂ့ၤ ဟးထီၣ်ကွံာ် ဒီးခံထံၣ်တထံၣ်န့ၣ် တဘၣ်အိၣ်လၢကၠိကရၢၢ်ပူၤလၢၤတဂ့ၤ ဟးထီၣ်ကွံာ် ဒီးလ့တက့ၤသုးမီၤစိရိၤအသုးသ့ၣ်တဖၣ်အံၤန့ၣ် သုတဘၣ်အိၣ်လၢတီကၠၤအ့သဝီပူၤလၢၤတက့ၤတဂ့ၤန့ၣ် ဟးထီၣ်ကွံာ် လၢတၢ်န့ၣ်အမဲာ်ညါန့ၣ် တဲဝဲဒၣ် သဝီဖဲတြူၢ်သုးကီၢ်ဆၣ်ပူၤ ဒ်မ့ၢ်ဝဲဒၣ်လီကၤသဝီမ့ၢ်ဂ့ၤ ဝ့ကၣ်သဝီမ့ၢ်ဂ့ၤသ့ၣ်ကီး ပာ်ဖှိၣ်ဃုာ်သကိးသးဒီးပာ်ဖျါထီၣ်ဝဲ တၢ်သးတဖျၢၣ်ဃီ ဒ်သိးမီၤစိရိၤသုးသ့ၣ်တဖၣ် ကဟးထီၣ်က့ၤဝဲဒၣ်လၢ KNU အဝဲဒၣ် တြူၢ်သုးကီၢ်ဆၣ်တီကၠၤအ့အဟီၣ်ကဝီၤပူၤန့ၣ်လီၤ. လၢအဖီလာ်န့ၣ် ကွဲးဒၣ်ဝဲဒ်အံၤမ့ၢ်နီၤ, ဒီမှတ်တမ်းအချက်အလက်ဓာတ်ပုံများမှာ ဒူပလယာခရိုင် ကော့ကရိတ်မြို့နယ် သတင်းနှင့်ပြန်ကြားရေးတာဝန်ခံနှင့် KNU တပ်မဟာ 6 KNDO တပ်ရင်း 6 တို့မှ ပူးပေါင်းပေးပို့ခြင်းဖြစ်သည်. ဘၣ်ဃးလၢတၢ်ကစီၣ်ဝဲအီၤဒီး တၢ်ဂ့ၢ်တၢ်ကျိၤန့ၣ် ပှၤလၢဃိထံၣ်တၢ်ကစီၣ်သ့ၣ်တဖၣ်န့ၣ်မ့ၢ်ဝဲဒၣ် အဝဲဒၣ် ဒူပလယာကီၢ်ရ့ၣ် ဒူပလယာကီၢ်ရ့ၣ် ဒီးပှၤလၢ ဟံးမူဒါလၢဒုးကျၢတၢ် ဒုးကျၢတၢ်ကစီၣ်မ့ၢ်နီၤ, တၢ်မဲာ်ညါဒုးကျၢတၢ်လီၢ်ခံတၢ်ကစီၣ်သ့ၣ်တဖၣ်န့ၣ် ပြန်ကြားရေး ပှၤဟံးမူဒါသ့ၣ်တဖၣ်တာဝန်ခံ လၢအမ့ၢ်ဝဲ ဒီးမ့ၢ်စ့ၢ်ကီးဝဲဒၣ် KNDO သုးရ့ၣ် 6 လၢအဟူးဂဲၤဖဲန့ၣ်သ့ၣ်တဖၣ်စ့ၢ်ကီး ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤ တၢ်ဂီၤသ့ၣ်တဖၣ်အံၤန့ၣ်လီၤ. သုကနုာ်လီၤကွၢ်ဖဲဒၣ် အဝဲ ဒူပလယာ district ကိးဒၣ် district ဖဲန့ၣ် ဒူပလယာ တၢ်ကစီၣ်ဖဲန့ၣ် သုကထံၣ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤဖဲန့ၣ်န့ၣ်လီၤ. အဝဲန့ၣ်အီၤဒီးတဲဘၣ်ဒီပုၢ်ဒီဝဲၢ် အဝဲန့ၣ်မ့ၢ်စ့ၢ်ကီးသဝီဖိအတၢ်တူၢ်ဘၣ်ဒီးကသဝီဖိသ့ၣ်တဖၣ်နီၤဟးထီၣ်ဝဲမီၤစိရိၤလၢ ဒီးအဝဲဒၣ်ဒူပလယာကီၢ်ရ့ၣ်တြူၢ်သုးကီၢ်ဆၣ်တီကၠၤအ့သဝီပူၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးပကစးလဲၤကဒီးဝဲဒၣ်တၢ်ကစီၣ်လၢအဂၤတခါဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်လၢအဂၤတခါန့ၣ် ဘၣ်ထွဲတၢ်ဂ့ၢ်လၢကဲထီၣ်သးလၢ သုးက့သၢမ့ၢ်နီၤ, KNU ချဲလူထူကီၢ်ရ့ၣ် ဆီထံကီၢ်ဆၣ် KNLA သုးက့နီၣ်ဂံၢ် 3 အဝဲတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်နီၤ မီၤစိရိၤအသုးလၢအသုးရ့ၣ်လၢမ့ၢ်ဝဲဒၣ် ခမရ 20 နီၤ လၢအအိၣ်သူၣ်လီၤသးဖဲကိးဒၣ်လၢ ပစိၤမၠီသဝီပူၤန့ၣ်နီၤ ဖဲလါ September 29 သီ မဟါကတနံၤ လၢမဟါကတလါမ့ၢ်နီၤ မဟါတဟါတနံၤန့ၣ် 2023 နီၤ ဖီၣ်ဝဲဒၣ်သဝီဖိသၢဂၤလၢအမ့ၢ်ဝဲဒၣ် အူမ့မ့ သးနံၣ်အိၣ် 42 နံၣ်, ဒီးသဝီဖိလၢအဝဲတဂၤမ့ၢ်အူကၠံ အိၣ်ဒၣ် 44 နံၣ်, ဒီးသၢဂၤတဂၤန့ၣ်မ့ၢ်ဝဲဒၣ်ဖၠိဝ့ၤအူ 42 နံၣ်, ဖီၣ်ဝဲဒၣ်ပှၤသၢဂၤဝံၤနီၤ အဝဲဒၣ် ဖီၣ်ဝဲဒၣ်ဖဲလါ September 29 သီ 2023 နံၣ်, ဒီးဖဲလါ September အသီ 30 2023 နံၣ်န့ၣ် အဝဲသ့ၣ်မၤဒၢးမၤဆါဝဲဒၣ် ပှၤသၢဂၤအံၤ ဖဲအဝဲသ့ၣ်ကမၤသံဝဲအဆၢကတီၢ်အခါန့ၣ် မ့မ့ၢ်လၢအူ ကိးဒၣ်ဖၠိဝ့ၤအူတဂၤန့ၣ်မ့ၢ်နီၤ အသးနံၣ်အိၣ်ဝဲဒၣ် 42 နံၣ်တဂၤန့ၣ် အဝဲဃ့ၢ်တမှံခီပညီန့ၣ် ကံၣ်လီၤ ကံၣ်တမှံလီၤ ဖၢဝဲမဲာ်န့ၣ် ကံၣ်ကံၣ်ကံၣ်ဒီးအဝဲ ပှၤခးထွဲအီၤဒီးကျိဘၣ်ဆၣ်တဘၣ်ဘၣ်ဒီး အဝဲပူၤဝဲ မ့မ့ၢ်လၢ အဝဲအူမ့မ့ဒီးအူကၠံခံဂၤန့ၣ်ဒုး ဘၣ်တၢ်တီၢ်တဲာ်ဖးခိၣ်သၣ်ဃံဒီးတၢ်ခးသံအဝဲသ့ၣ်ခံဂၤလၢာ်န့ၣ်လီၤ. ခီဖျိလၢအဃ့ၢ်တပူၤတၢ်ခဲန့ၣ် ပှၤလဲၤမၤသံအီၤလၢအဝဲဒၢး တၢ်သူၣ်ထီၣ်အဖိပူၤတခါတဲဝဲဒ်န့ၣ်မ့ၢ်နီၤ. ဒီးမ့မ့ၢ်လၢအဝဲဒၣ် အဝဲပစိၤမညီသဝီဖဲန့ၣ် မ့မ့ၢ်လၢအူမ့မ့ၢ်တလ့ၣ်ဒံးဝဲဒၣ်ပူညီဆူၣ်ဘၣ်မ့ၢ်နီၤ တသံဝဲန့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့သၢတကပၤလၢချၢၣ်လွံၢ်ဆူၣ်ကီၢ်ရ့ၣ်မူကီၢ်ဆၣ်လၢဖဲပစိၤမညီသဝီန့ၣ်လီၤ. ဒီးပကလဲၤကဒီးတၢ်ကစီၣ်လၢသုးက့တၢ, သုးက့တၢတၢ်ကစီၣ်တခါဒီး တၢ်ဂ့ၢ်လၢကဲထီၣ်တ့ၢ်အသးဒီးပူၤကွံာ်တနွံခံနွံလံ ဘၣ်ဆၣ်သနာ်က့ တၢ်ကစီၣ်တၢ်ဂ့ၢ်တၢ်ကျိၤ ဘၣ်တၢ်က့ၤပာ်ဖျါထီၣ်ကဒါက့ၤဝဲန့ၣ်လီၤ. KNU ဒူသထူကီၢ်ရ့ၣ်လၢအမ့ၢ်ဝဲဒၣ်ဖၣ်အၣ်ကီၢ်ဆၣ် KNLA သုးက့နီၣ်ဂံၢ်တၢ သုးရ့ၣ်တၢ တၢ်ပၢဟီၣ်ကဝီၤတဲဒၣ် အဝဲဒၣ်မီစိရိၤအသုးစခါလၢဘၣ်တၢ်တီခိၣ်ရိၣ်မဲအီၤလၢ BGF မီၤတ့ၤဝ့အတၢ်လီၢ်လၢအမ့ၢ်ဝဲဒၣ် ဖဲချၢၣ်ဃဲၤစခါအံၤန့ၣ် ဖဲလါစဲးပထ့ဘၢၣ် 26 သီ 2023 အနံၣ် ကဘၣ်ဝဲဒၣ်ဖဲ 4 နၣ်ရံၣ်ဟါလီၤခီအဆၢကတီၢ် KNLA သုးက့နီၣ်ဂံၢ်တၢ သုးရ့ၣ်တၢဒီး PDF သ့ၣ်တဖၣ်လဲၤတၢၤလီၤဝဲဒီး drone မ့ၣ်ပိၢ် ဖဲန့ၣ်ဒီး BGF ဘၣ်ဒိဝဲဒၣ်ယဲၢ်ဂၤန့ၣ်လီၤ. တကးဒံးဘၣ် အမဲာ်ညါလၢပူၤကွံာ်လါစဲးပထ့ဘၢၣ် 18 သီ 2023 အနံၣ် ဂီၤခီ 9 နၣ်ရံၣ်အဆၢကတီၢ်ဒၣ်လဲာ်န့ၣ် ဘၣ်တၢ်လဲၤတၢၤလီၤစ့ၢ်ကီးဝဲဒီး drone မ့ၣ်ပိၢ်ဖဲချၢၣ်ဃဲၤစခါအဃိ တၢ်သူၣ်ထီၣ်အဝဲဒဲတဖၣ်ဟးဂီၤဝဲအဃိ မီၤစိရိၤဒီး BGF အပှၤသ့ၣ်တဖၣ်ဃ့ဝဲဒၣ် မ်ကမျၢၢ်ကဟဲဆှၢန့ၢ်အဝဲသ့ၣ် သ့ၣ်လၣ်မ့ၢ်နီၤ လၣ်လၢကဒုးတၢ်တၢ်အခိၣ်န့ၣ် သဝီတဖျၢၣ် 150 ခဲ ဖဲလၢအဝဲချၢၣ်ဃဲၤသဝီဒီးသဝီဖဲတဘူးတယံၤတဖၣ်န့ၣ်လီၤ. ဒီးဖဲလါစဲးပထ့ဘၢၣ်အပူၤကွံာ် လါစဲးပထ့ဘၢၣ် သီ 22 2023 အနံၣ်အခါန့ၣ် KNLA သုးပာ်ဖှိၣ်သုးရ့ၣ်တၢတကပၤလဲၤတၢၤလီၤဝဲ drone မ့ၣ်ပိၢ်သၢဖျၢၣ်ကဒီးအဃိ တၢ်သ့ၣ်ညါဘၣ်ဝဲဒၣ်လၢမီၤစိရိၤဒီး BGF သုးပာ်ဖှိၣ်လၢအအိၣ်ဆီလီၤသးဖဲချၢၣ်ဃဲၤစခါအံၤန့ၣ် ဘၣ်ဒိဘၣ်ထံးအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါဘၣ်ဝဲဒၣ်လၢ ဖဲချၢၣ်ဃဲၤစခါန့ၣ် ပသ့ၣ်ညါဘၣ်ဝဲဒၣ်လၢ BGF, sorry, BGF မီၤတ့ၤဝ့အဖိခွါ အဝဲဟဲက့ၤဟံးမူဒါ ဒီးဟဲထီၣ်အိၣ်ဆီလီၤသးဟဲဟံးမူဒါဖဲချၢၣ်ဃဲၤစခါန့ၣ် ထီၣ်ဘးဝဲဒၣ်သၢလါဘျဲၣ်လံလံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသုးက့တၢ ဒီးတၢ်ကစီၣ်အလီၢ်ခံကတၢၢ်တခါ ဘၣ်ထွဲဘၣ်ဃးဝဲဒၣ်လၢ အဝဲကချ့ၣ်တၢ်ဒုးမ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကဲထီၣ်သးဒ်န့ၣ် မ့ၢ်ဝဲဒၣ်ဖဲ အဝဲကချ့ၣ်ပာ်ဖျါထီၣ်ဝဲလၢကချ့ၣ်တၢ်ကစီၣ်တကပၤမ့ၢ်နီၤ ကချ့ၣ်ကီၢ်စဲၣ်ကိးဒၣ်လၢ မိတီၣ်ကီၢ်ဆၣ်မ့ၢ်နီၤ လၢအမ့ၢ်ဝဲဒၣ် ရှမ်းတုံ တၢ်လူၢ်ဖဲဖဲန့ၣ်န့ၣ် သုးမီၤစိရိၤလၢအအိၣ်လၢ အဝဲဒၣ် ရှမ်းတုံ တၢ်လူၢ်ခိၣ်အသုးရ့ၣ်ခံဘ့ၣ်လၢအမ့ၢ်ဝဲဒၣ် ခမရ 438 ဒီး ခမရ 437 အသုးရ့ၣ်အပှၤသ့ၣ်တဖၣ်အံၤန့ၣ် ခီဖျိလၢတၢ်အီၣ်တအိၣ်လၢၤဘၣ် တၢ်အီၣ်လၢာ်ဒီးဟဲလီၤဟံးဝဲတၢ်အီၣ်လၢကစၢၢ်ခီၣ်ထံးအခါန့ၣ် မ့ၢ်ဝဲဒၣ် KIA ဒီးအဝဲဒၣ် AA, KIA ဒီး AA န့ၣ် တဲဝဲဒၣ်အတၢ်ခိးခးဝဲသ့ၣ် ခိးခးဝဲသ့ၣ် လၢတၢ်ဘၢၣ်စၢၤအဃိ အသုးတနီၤဃ့ၢ်မှံဃ့ၢ်ပြါဝဲသံဝဲဒၣ်ဒီးတနီၤန့ၣ် ဘၣ်တၢ်ဖီၣ်ချုးန့ၣ်လီၤ. လၢတၢ်ဖီၣ်ချုးအကျါန့ၣ် မ့ၢ်ပၣ်ဃုာ်ဝဲဒၣ်သုးခိၣ်တဂၤ ဒီးအသုးဖိလွံၢ်ဂၤခဲလၢာ်ယဲၢ်ဂၤန့ၣ်လီၤ. မၤန့ၢ်ဃုာ်ဝဲဒၣ်ဒီးစုကဝဲၤ MA ယဲၢ်ခိၣ်ဒီးကျိဖုတခိၣ်န့ၣ်လီၤ. တၢ်လီၢ်ဖဲ ရှမ်းတုံ တီၣ်ဒီး အဝဲကိးဒၣ် အလၣ်ဘိၣ်တီၣ် အလၣ်ဘိၣ်ကစၢၢ်တဖၣ်အဘၢၣ်စၢၤန့ၣ် ကချ့ၣ်သ့ၣ်တဖၣ်ဆီလီၤသုးရ့ၣ်သုးတၢ်အိၣ်လံအဃိ ခဲအံၤမီၤစိရိၤအသုးသ့ၣ်တဖၣ်န့ၣ် လၢအအိၣ်လၢ ရှမ်းတုံ တၢ်လူၢ်ခိၣ်တဖၣ် တၢ်အီၣ်တအိၣ်လၢၤဘၣ်အမဲာ်ညါဒီး အဝဲသ့ၣ်တၢ်အီၣ်ပၠးဒီး လဲၤနုာ်လီၤဟံးတၢ်အီၣ်အဃိ ဘၣ်တၢ်ကဝီၤခးန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်လါ September, sorry, လါ October မ့ၢ်နီၤ လါ October ထီၣ် 1 သီ 2023 အနံၣ် လၢကချ့ၣ်ကီၢ်တၢ်ဒုးတၢ်ကစီၣ်တဆံးတက့ၢ်န့ၣ်လီၤ. အဝဲန့ၣ် တၢ်ကဲထီၣ်သးလၢအဝဲဒၣ် AA ဒီးကချ့ၣ်ပာ်ဖှိၣ်သးခးအီၤမ့ၢ်နီၤ ခီပညီ AA န့ၣ် မၤပံခါယါစဲန့ၣ်တလိၤညါလီၤသဲးလံမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တနံၤညါလၢတဲပၠးဝဲဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ ဆိကမိၣ်ဒီပုၢ်ဒီဝဲၢ်သ့ၣ်တဖၣ်ကနၣ်မ့ၢ် share ဝဲဒီးဃ့ကညးဝဲဒီပုၢ်ဒီဝဲၢ်မ့ၢ်နီၤ. ဒီးဒီပုၢ်ဒီဝဲၢ်သံကွၢ်ယၤလၢခိၣ်သၢဖျၢၣ်တၢ်ဂ့ၢ်တခါန့ၣ် တၢ်ဂ့ၢ်ယထံၣ်လၢတၢ်ကစီၣ်ဟါလၢာ်ယံၤဘၣ် အတၢ်ကစီၣ်ဘှ့ၣ်ယုၢ်ကနၤမ့ၢ်နီၤ မ့ၢ်အသ့ၣ်မၤဝဲဒ်လဲၣ်ဒီးတတဲဖျါတဲရှဲတအိၣ်ဘၣ်မ့ၢ်နီၤ. ပမ့ၢ်က့ၤကွၢ်လၢ KNU တၢ်ကစီၣ်ဟးပာ်ဖျါထီၣ်ဝဲဒီးအပှၤကတိၤတၢ်ဖိတဖၣ်ဒီးတဲဝဲတဲပူၤတဲပှဲၤဝဲလၢတဲဝဲဒၣ် KNU ပၢလီၤမ့ၢ်နီၤ သနာ်က့ဒ်လဲၣ်ဒ်လဲၣ် တၢ်ဂ့ၢ်တၢ်ကျိၤတဟဲထီၣ်ဒံးဘၣ်အဃိန့ၣ် ကစဲးပာ်ဖျါန့ၢ်ဒီပုၢ်ဒီဝဲၢ်ဒီး ယစဲးပာ်ဖျါတၢ်ခွဲးတၢ်ယာ်တအိၣ်စ့ၢ်ကီးဘၣ်မ့ၢ်နီၤ. တမ့ၢ်လၢပတသ့ၣ်ညါဘၣ်ဒီး အဝဲပဟးတဲတမှံဟးထွ့ၣ်ထီၣ်ဟးနၢ်ဟူလၢပှၤတဲယၤဒုး အတဂ့ၤဘၣ်မ့ၢ်နီၤ. အဃိန့ၣ် မ့ၢ်အိၣ်ဖျါသးလၢတၢ်ကစီၣ်ပူၤတခါခါဒီး အဂ့ၢ်အကျိၤမ့ၢ်လဲၤသးဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံမ့ၢ်နီၤ. အဃိန့ၣ် အဝဲတၢ်ကစီၣ်လၢဟဲဖျါတဖၣ်ဒီး စဲးပာ်ဖျါန့ၢ်ဒီပုၢ်ဒီဝဲၢ်ဖဲတသ့ဖဲတသ့န့ၣ်လီၤ. ခဲလၢာ်ခဲဆ့ဒုးပာ်ဖျါတဝးဘၣ်နီၤ ဒီပုၢ်ဒီဝဲၢ်. အဃိဒီးတၢ်ဂ့ၢ်တၢ်ကျိၤလၢယတဲလီၤသ့ၣ်တဖၣ် သုနုာ်လီၤကွၢ်လၢမီတၢ်ကစီၣ်မ့ၢ်ဂ့ၤ, အဝဲဒၣ်လၢဒူပျၢ်ယၤတၢ်ကစီၣ်မ့ၢ်ဂ့ၤ သုကထံၣ်ဝဲဖဲန့ၣ် အိၣ်ဒီးအဂ့ၢ်အကျိၤလီၤတံၢ်လီၤဆဲးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနံၤညါအံၤ တၢ်ကစီၣ်လၢဟဲပာ်ဖျါန့ၢ်ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲဒၣ် လါ October ထီၣ်ဝဲဒၣ် 1 သီမ့ၢ်နီၤ, ဆဲးလါဘၣ်ထီၣ်ဝဲဒၣ် 1 သီ 2023 နံၣ်န့ၣ်လီၤ. Okay, အိၣ်ဆူၣ်အိၣ်ချ့ကိးဂၤဒဲးဒီပုၢ်ဒီဝဲၢ်မ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်အီၤတစုလၢ်လၢ် ကလဲၤတၢ်ဒီးသုမ့ၢ်ဂ့ၤ ကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသ့န့ၣ်လီၤ. ဂီၤနံၤဟါနၤလၢအဂ့ၤ ကိးဒံကိးဂၤဒဲး တၢ်ဘျုးကိးဂၤဒဲး နၤလၢအဂ့ၤနီၤ လၢယိၤ.